ဟါလၢအဂ့ၤ ဒီပုၢ်ဝဲၢ်ကညီဖိ ကိးဒံကိးဂၤဒဲး, ခိၣ်နၢ်မိၢ်ပၢ်သရၣ်သမါ, တံၤသကိးဒီးဖိဒိၣ်ကၢ်လံၤ, ယလဲၤန့ၢ်လၢ ကသံၣ်ဖီပှၢ်လၢ်တခါဒီး ကွဲကၠီဒီးပှဲၤတမုၣ်မၤသးကိၣ်ညါနီၢ်စဲးဖိ, တၢ်ဆါဝဲဘၣ်ယၤလၢ စမူဖြဲ, ယိၤတဲဝဲဒၣ် တၢ်ဘၣ်သမုၣ်ဖးဒိၣ်, ပှၢ်န့ၣ် လိၤတကံတကးလီၤကရဲဒီဂၤလီၤ တၢ်တခါအံၤ ပှၢ်တမ့ၢ်တၢ်ဂ့ၤဘၣ်, အဝဲပၢယၤတနံၣ်တဘျီလီၤ. အဃိသတးန့ၣ် ပတဲဒ်လဲၣ် မ့ၢ်လၢဖိသၣ်လၢတဲတၢ်တသ့ဘၣ်ဒူၣ်န့ၣ် ပှၤနးတချုးဟဲထီၣ်ပိာ်ထွဲထီၣ်ခံဒီးတၢ်သူၣ်ဘံၣ်သးစ့ၤ, အဃိသတးန့ၣ် အိၣ်တၢ်လီၢ်လၢတၢ်ချံၣ်တၢ်ကိၢ်ဒုး ဒီပုၢ်ဝဲၢ်သ့ၣ် ဘၣ်ကွၢ်လီၤတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤလီၤ. ကသံၣ်ကိးလီၤဝါယတသိယဘၣ်, မ့ၢ်သိန့ၣ် ကဘၣ်အိၣ်ဘှံးလီၤ, ကဘၣ်မံအိၣ်ဘှံးနီတသီခံသီန့ၣ်မးန့ၣ် အဝဲန့ၣ် ဘျါ, ကိၣ်ညါနီတစဲး ဒီးအိၣ်ဘှံးတချုးက့ဘၣ်, မ့ၢ်တဲလိၤလိၤနီၤ. ဒီးတဟါညါအံၤခီ ယအိၣ်ဒီးတၢ်ကစီၣ်တခါအံၤနီၤ, ယပုၢ်ဒ့ဖိတဂၤဆှၢဃီၤန့ၢ်ယၤ ယတသ့ၣ်ညါဒံးဖဲန့ၣ်, ဆှၢဃီၤန့ၢ်ယၤလၢ လူၤကၠီၤ, ကညီလူၤကၠီၤတဂၤလၢအဘၣ်ဒိ, ဘၣ်ဃးလၢ ပှၤထိဖိပကိးလၢစီၤလ့အူဒုး ပှၤသ့ၣ်ညါလၢာ်လီၤ. ယိၤယုၢ်ဝဲအမံၤလၢ ပတဲယၤလဲၣ် ထးညၣ်, ပျံၤထးထးညၣ် ပကတဲမး ပျံၤကျံပှၤတဲာ်ပှၤထိနာ်က့သ့ၣ်ဂ့ၤ, အတၢ်တူၢ်ဘၣ်ဒီးအတၢ်ဘၣ်ဒိဘၣ်ထံးလၢကအိၣ်ပူၤတအိၣ်ဘၣ် ခီဖျိပျံၤဒ်သိးထး, ဒီး တၢ်ကစီၣ်ယတဲအီၤ ယတထံၣ်ဒ်လဲၣ်, ဒီးလဲၤထံၣ်က့ၤလၢသရၣ်မုၣ်လါစ့ဖီလဲၤ interview ဝဲ ဒီး အဲၣ်ခုၣ် လၢအိၣ်သကိးဝဲလၢတၢ်ဆါဟံၣ် အကစၢ်ဒုးအသး ပှ့ၤတဲချဲလီၤ. တဘၣ်နီတမံၤဘၣ် တဲဝဲ နီၢ်ကီၢ်ဘျါလၢမဟါလံဒီး တစံၣ်လီၤဘၣ်တၢ်ဆါဟံၣ်ဘၣ်, ဒံးဘၣ်, ဆိကမိၣ်သးလၢ ခဲမုၢ်ဆ့ၣ်ဧါ တသီခံသီ ဘၣ်ကွၢ်လၢကသံၣ်သရၣ် အတၢ်ပာ်ပနီၣ်အတၢ်ဟ့ၣ် ပျဲအီၤလီၤ. မ့ၢ်ပျဲအီၤဒုး အဝဲဒၣ် ကဃ့လီၤဘၣ်လၢတၢ်ဆါဟံၣ်, တၢ်ဘၣ်ဒိဘၣ်ထံးဒုး မ့မ့ၢ်လၢပှၤ အက့ၢ်ဂီၤတပှ့ၤဘၣ်ဒီး ပှၤကဘၣ်ဖးနး, အဝဲန့ၣ်အိၣ်ဒီး က့ၢ်ဂီၤလၢပှ့ၤ တဲာ်ကနဲၣ် တစဲးတမှဲးတဘၣ်နီတမံၤဘၣ်တၢ် ပှ့ၤဝဲသး တပှ့ၤဘၣ်သ့ဝဲလဲၣ်, ဝၢ်ထီၣ်လၢစတဲးခိၣ်ဝ့ထံခိၣ် ပှၤတဲဒီးထံးတဲဒီးထိ စီၤလ့အူတူၢ်ကဲ, စီၤလ့အူ တကၢ်တူၢ်ဘျးဘျဲနီတဘျီဘၣ် နကွၢ်ပျးကွၢ်နီၤ ပှၤလၢစံးလိသးဒီးပှ့ၤနီၢ်ကီၢ်လီၤ. ပှၤလၢဃံပှ့ၤအထူၣ်ပှ့ၤအညၣ်ပှ့ၤ, တမ့ၢ်အိၣ်ကိးဂၤဒဲးဘၣ်, က့ၢ်ဂၤကိးဂၤလီၤ. တနီၤနီၤနဆူၣ်မးထိထံၣ်န့ၣ် တုၤလၢဘၣ်လၢကဲၤကဲၤထံၣ်ရ့ အိးထီၣ်ခိၣ်, မ့မ့ၢ်စီၤလ့အူတဒ်န့ၣ်ဘၣ်, အဃိသတးန့ၣ် ဒီးပသးခုက့ၤလၢစီၤလ့အူတဘၣ်တၢ်နီတမံၤဘၣ်. ဒီးဂိၤမီၣ်တကိး ပမ့ၢ်ကွၢ်လၢကါတခိၣ်န့ၣ်ဒုး ဘံၣ်တူၢ်ဘံၣ်တၢ် လီၤလၢကွၢ်တိညိပူၤဒီး တကြၢးဘၣ်လၢပှၤကညီမူလၢၤဘၣ် ပတဲလိၤလိၤမး တကြၢးလၢမူလၢၤဘၣ်. တၢ်န့ၣ် ပကတဲမးအိၣ်လၢ တၢ်ထံတၢ်တီအံၤကွၢ်အီၤ, ဘၣ်မတၤဒ်လဲၣ်, ပဒီပုၢ်ဝဲၢ်စီၤလ့အူစ့ၢ်ကီး မ့ၢ်ပှၤတဂၤလၢ အအိၣ်ဒီးတၢ်အဲၣ်တၢ်ကွံတၢ်သးကညီၤပှၤလၢအခိၣ်အဃၢၤ ထီဘိလီၤ ပမ့ၢ်တဲန့ၣ်နီၤ, ဒီးတမ့ၢ်ပှၤလၢ အကဲဒိၣ်ကဲထီဖးဒိၣ်ဖးလံၤဘၣ် ဘၣ်ဆၣ်သနာ်က့နီၤ တၢ်လၢအအိၣ်ဒီးတၢ်ဘျုးတၢ်ဖှိၣ်လၢဒိးန့ၢ်ဝဲသ့ၣ်တဖၣ် စီၤလ့အူဟ့ၣ်နီၤဝဲဒၣ်ဆူအပှၤကလုာ် ပှၤလၢအလိၣ်တၢ်မၤစၢၤ အဝဲဒၣ်န့ၣ် အတၢ်ဂ့ၤမး ပမ့ၢ်တဲလၢဒီပုၢ်ဝဲၢ် ဘိၣ်ဒၣ်အကျိာ်ဒီး ဘူၣ်ဂ့ၤကၣ်ဂ့ၤတၢ်ဘူၣ်ဒိၣ်, အဃိသတးန့ၣ်နီၤ ပကတဲမးလၢတၢ်သံဒိၣ်တူၢ်လိာ်တဘူၣ်ဒံးဘၣ်, တတူၢ်လိာ်ဒံးဘၣ်, ခီဖျိကဘၣ်အိၣ်မူဝဲဒၣ်ဒီး ကဘၣ်ထိဝဲခါဆူညါ, ဒီးကဘၣ်ကဲဘျုးဒံးဝဲဒၣ်လၢ အပှၤကလုာ်အဂီၢ် တပူၤတပြၢၤဒံး. ပမ့ၢ်ကွၢ်က့ၤ လၢကါတခိၣ်ဒီး ပှၤကညီဒီး ပဆိကမိၣ်သးလၢအိၣ်တီၢ်လၢၤဘၣ်မး, ကိညါမ့ၢ်တၢ်န့ၣ် အလဲၤဝဲဒၣ်တဂၤလီၤ. ကတဲမးလၢတဂၤလီၤဒၣ်, အကစၢ်တဲက့ၤအပှၤလဲၤပိာ်ခံဒီး တတဲဖျါထီၣ်ဝဲက့ဘၣ် လၢသရၣ်မုၣ်လါစ့ဖီလဲၤသံကွၢ်အီၤလၢတၢ်ဆါဟံၣ်. အဃိသတးန့ၣ် တဲဝဲဒၣ်ကျဲခါန့ၣ် ကျဲလီၤပျံၤနၤဧၢ, ပှၤမ့ၢ်ပှၤကီၢ်ပယီၤနီၢ်ကါဒီး ယဲယနာ်အီၤ, ယဒိးမးတဘူၣ်ဘၣ် လဲၤဟးလၢ တၢ်မဲာ်ညါ, ပှၤသုးဖိသ့ၣ်တဖၣ်လဲၤဆှၢပှၤန့ၣ် ပှၤတယူၤကါထံၣ် ကျဲတဖၣ်န့ၣ် သုမ့ၢ်ခီကရံးခိၣ်ရၣ်ယါခိၣ်ဝဲနီၤ, အဝဲတယူၤဝဲထံၣ်ပှၤဆိကမိၣ်သး မ့ၢ်ကတပျၢ်ဖဲလဲၣ်တီၤလဲၤသံယၤသု သံယၤသုပျံၤဒိၣ်မး, ဘၣ်ဆၣ်သနာ်က့ ပှၤလၢအလီၤတံၢ်လီၤဒၣ်ဒီးတၢ်လီၢ်ဖဲန့ၣ် အဝဲနာ်န့ၢ်လီၤသးသ့နီၤ. ဒီးစီၤလ့အူန့ၣ် တဲဝဲဒၣ်ကါကျဲန့ၣ် တၢ်ဘံမး အဝဲလီၤကစၢၢ်န့ၣ် တၢ်န့ၣ်တၢ်ဘံ ဒီး ကၠီၣ်ဘြ့းကဒၣ်ယဲၢ်နာ်က့ ကၠီၣ်တဘၣ်ဘၣ်. မ့မ့ၢ်လၢကစၢ်တဲဝဲန့ၣ် တပျၢ်သးခီၣ်တပျၢ် ပမ့ၢ်တဲလိၤလိၤန့ၣ် ကၠီၣ်တဘၣ်ဘၣ်တထံၣ်ဒီး က့ၤကၠီၣ်တထံၣ်ဒီးကသ့လီၤ. ဘၣ်ဆၣ်သနာ်က့ ဖျါဘၣ်သးလၢအတၢ်ဘြ့းန့ၣ် ကသီၣ်တဲာ်ဧါ. မ့တမ့ၢ်ဘၣ်န့ၣ် အဘြ့းတမၤတၢ်ဘၣ် တၢ်လၢကါန့ၣ် ကၠီၣ်အဘြ့းန့ၣ် အဝဲ အအိၣ်ဒီးအသိ အသိန့ၣ် ကဘၣ်ဆီၣ်သနံးဝဲအဘြ့းခံဘ့ၣ် ကဘၣ်က့ၤကးတံာ်ဝဲဒၣ်အခီၣ်ပ့အ disc brake န့ၣ် ခံကပၤလၢလွံၢ်ပၤလၢာ် အဃိန့ၣ် ပတဲယၤလဲၣ် မ့ၢ်စဖၣ်ပရိ ကၠီတဲကိးဝဲနီၤ, အ body ခဲလၢာ်ခဲဆ့ တၢ်အိၣ်သးလၢအကိညါပူၤန့ၣ် မ့ၢ်တၢ်လိၣ်တၢ်လီၤတူာ်လီၤကာ်ကအိၣ်တမံၤမံၤဧါ တသ့ၣ်ညါဘၣ် တုၤလၢယီၢ်တန့ၢ်ဘၣ်ဘျီဒီး ဘၣ်ဘျီဘျီ နနီၣ်ကါလၢကစၢၢ်ကျါဒီး ယခီဖျိဘၣ်က့ၤ လဲၤလဲၤလဲၤတၢ်ဒီး ဟ့ၣ်ကစၢၢ်လီၤကျဲက့ၣ်ကဘၣ်ယီၢ်ဘြ့း နယီၢ်ဒၣ်လဲၤခီလီၤလီၤအိၣ်တမံၤန့ၣ် လဲၤဝဲ ဖှံကၠီၤလီၤဘျ့ကါဃီတအိၣ်မတုာ်ဘၣ် နဘၣ်ထုးထီၣ်ယီၢ်တဒဲးဒီး တထံၣ်ခံထံၣ်မးအိၣ်မတုာ်, အဝဲန့ၣ်ပှၤလၢအနီၣ်ကါသ့ၣ်တဖၣ်သ့ၣ်ညါဝဲ, အဝဲန့ၣ်ပကိးလၢကလံၤ ကလံၤလၢအကဆှၢဝဲဒၣ် သိအ brake အသိလၢကလဲၤမၤဘူၣ်တၢ်ဝဲကါ brake န့ၣ် တဘၣ်ဂီၢ်ဘၣ်. ဒ်သိးဂုၢ်ယူၢ်တၢ်န့ၣ် ပာ်လိတဘိပူၤန့ၣ် အိၣ်ဒီးအသိလ့ၣ်တကုာ် တအိၣ်အိၣ်ဒီးလ့ၣ်တကုာ် အဝဲန့ၣ် တၢ်ကဲထီၣ်သးသ့ဒ်သိးလၢပှၤဆဲးကသံၣ် အံသၣ်ထံန့ၣ် ပှၤဘၣ်ခးဟးထီၣ်ကွံာ်ဝဲဒၣ်ကလံၤခဲလၢာ်ခဲဆ့မး, ဒီးကလဲၤဝဲလၢသွံၣ်ကျါန့ၣ် သွံၣ်ကျိၤန့ၣ်ဂ့ၤဂ့ၤဘၣ်ဘၣ်. ဒီးစီၤလ့အူတဲဝဲသးယီၢ်ဒီး တၢ်တပျၢ်သး မ့ၢ်အတၢ် brake တမၤတၢ်ဘၣ်ခီဧါဒီး တခွ့လီၤဝဲလၢကွၢ်တိညိအပူၤန့ၣ် တလိၣ်တဲလၢၤဘၣ် တဲဝဲဒ်သိးလၢပှၤဒိတၢ်ဂီၤမူန့ၣ်လီၤ တကျၢညါန့ၣ် ပှဲၤကဒါလဲၣ်ဒုးဒွးတဘၣ်လၢၤဘၣ် တုၤလီၤဝဲလၢတၢ်ဖီလာ်န့ၣ်, ဒီးသးကွၢ်လီၤက့ၤသး သးပာ်ဆူၣ်သးသးဒီး သးကျဲးစၢးဟးက့ၤထီၣ်က့ၤ, ဒီးဟးက့ၤထီၣ်တုၤလၢ ကျဲမုၢ်ခိၣ်တဘျီဃီန့ၣ် အခီပညီလၢ သံတန့ၢ်ဒံးဘၣ်, အိၣ်လၢတၢ်သးဆူၣ်ယဲ, စီၤလ့အူကစၢ်တဲဝဲဒၣ် ဒ်အံၤနီၤ ဖဲတၢ်ကဲထီၣ်အသးခါန့ၣ် ပကဘၣ်အိၣ်ဒီးသးတတံးလၢအဂ့ၤ, တဘၣ်ပျံၤတၢ်ဘၣ်, နီၤ ကဘၣ်အိၣ်ဒီး တတံး ကၠီၣ်တဲၣ်သူတၢ်ကတိၤန့ၣ် ပကတဲမး มีสติ ต้องมีสติ เวลาเกิดอุบัติเหตุ ဒ်သိးစီၤလ့အူန့ၣ် ကစၢ်အုၣ်သးတဲဝဲဒၣ်လၢ သးအိၣ်ဒီးသးတတံးလၢကါလီၤသးသ့ၣ်ညါ, ဒီးထံဃီဃီန့ၣ် တၢ်န control တန့ၢ်လၢၤ တုၤလၢတကျၢၤကဘျီ, ပှၤလၢတတံးမ့ၢ်တအိၣ်ဘၣ်န့ၣ် ဘၣ်ဘၣ်လၢတၢ်ဘၢၣ်စၢၤန့ၣ် အဝဲသးပ့ၤနီၣ်သးအိၣ်စ့ၢ်ကီး, ဘၣ်ဆၣ်စီၤလ့အူတဲဝဲသးဝဲဒၣ်သးပာ်တတံး ကါလီၤလံဒီးသး ပာ်ဆူၣ်သးသး ပာ်ဆူၣ်သးသး, အဃိန့ၣ်တုၤလီၤတၢ်ဖီလာ်ဒုးဘၣ်ဒိမး ဘၣ်ဒိဒုး ပမ့ၢ်တဲဖးနးညါ ဘၣ်ဆၣ်သနာ်က့ အဝဲမ့ၢ်ပှၤလၢအကၠီးလိသးလၢ တၢ်မၤပှ့ၤထီၣ်ဘ့ၣ်ကုဖံးညၣ်ဃံကွဲအဃိသတးဒီး ဘၣ်တူၢ်ဘၣ်ဝဲဒၣ် ကိၣ်ညါနီၣ်ဝဲဒၣ် တမ့ၢ်ပှၤထိဖိဘၣ်, မ့တမ့ၢ်ပှၤထိဖိ မ့တမ့ၢ်ဒီးလၢပှၤထိဖိတဂၤဘၣ်ဒုး ဘၣ်ဒီးကနၣ်တစဲး, အဝဲဒၣ်န့ၣ် တၢ် ဒ်သိးကစၢ်တဲဝဲန့ၣ် ဘၣ်ပာ်ဆူၣ်သး, တဘၣ်တ့ၢ်ကၢ်သးဘၣ်, ဒီးတယံာ်ဘၣ်န့ၣ် စီၤလ့အူ မ့ၢ်ဘၣ်ထိဒီး အတၢ်န့ၣ် အထိဝဲကဲလီၤ. ကွၢ်လၢကစၢ်တဲဝဲန့ၣ် အ့စ့လီၤ ဆူချ့ထီၣ်က့ၤလံ, ကဘၣ်နုာ်ဝဲ ကဘၣ်ဒီးမဲာ်ကလၤ ကဘၣ်ထံးဝဲ နီၢ်ကီၢ်တၢ်တခါန့ၣ် ကစၢ်တတဲဝဲဘၣ်မး, ဒီးဂ့ၤကဒါလၢအဝဲလဲၤတၢ်ဒီးကါတခိၣ်ဒီးအီၤတဂၤစ့ၢ်ကီးနီၤ, မ့ၢ်ပာ်ဒီးပှၤကညီလၢကါခိၣ်ကါဃၢၤဒုး ပတဲတဘၣ်ဘၣ်တၢ်ကမၤသးဒ်လဲၣ်. ဒီး ပမ့ၢ်ကွၢ်ဘၣ်လၢထံထီၣ်ပူၤဒုး ပကထံၣ်ဘၣ်လီၤ. သရၣ်မုၣ်လါစ့ဖီပာ်ဖျါထီၣ်ဝဲဒီး စီၤလ့အူကစၢ်တဲဝဲတဘၣ်နီတမံၤဘၣ်, ပှၤသံကွၢ်ယၤတဘျုးဂၤ, ယတဲအီၤတၢ်ကစီၣ်ခါယတဒိးန့ၢ်ဒံးဘၣ်နၤ, ယထံၣ်လၢတၢ်ကွဲးလီၤဝဲဖုၣ်ကိာ်ဖိလီၤ, ပှၤကွဲးလီၤဝဲဖုၣ်ကိာ်ဖိလီၤ လၢတဒိးန့ၢ်လီၤတံၢ်လီၤဆဲးဒံးဘၣ်. အဃိန့ၣ်တုၤလၢဒိးန့ၢ်သ့ၣ်ညါကဲဘျီဒီး ဟဲတဲပၠးဂိၢ်မီၣ်တကိး စီၤလ့အူတဘၣ်နီတမံၤဘၣ်နီၤ. ကညီလူၤကၠီၤတဂၤ ပှၤထိစဲးနီတဂၤန့ၣ်နီၤ တသီဒီးခံသီန့ၣ် ကစံၣ်လီၤဘၣ်ဝဲလၢတၢ်ဆါဟံၣ် ဒီးကဟဲက့ၤမၤက့ၤအမူအဒါ, ကသူၣ်ထီၣ် အဝဲဒၣ်တၢ်မုာ်တၢ်ခုၣ်ပှၤကွၢ်တၢ်ဖိ လၢအဟ့ၣ်ဂံၢ်ဘါအီၤသ့ၣ်တဖၣ်, အဝဲဒၣ်န့ၣ်သးခုသ့လီၤ. အဝဲကသူၣ်ထီၣ်ဒီးတၢ်ဃံတၢ်လၤ, တၢ်ပာ်ဖျါထီၣ်တၢ်ဂံၢ်တၢ်ဘါ, ဒီး ပတဲလၢကညီအမံၤလၤသးကပီၤအဂီၢ် တၢ်ကီတၢ်ခဲတအိၣ်ဘၣ်နီၤ. အဃိသတးန့ၣ် ပဆၢမုၢ်လၢ်လၢအဝဲကဘျါက့ၤဝဲချ့ချ့ အန့ၣ် ပထံၣ်ဘၣ်လၢပှၤစဲးနီၣ်န့ၣ် မ့ၢ်စီၤလ့အူလီၤ လၢကီၢ်လါတကပၤ ဒီး ပဆိကမိၣ်လၢတယံာ်ဘၣ် ပကထံၣ်ဘၣ်စီၤလ့အူအပျဲၢ် လၢအလီၤစၢၤစီၤလ့အူ လၢမၤလိတၢ်လၢစီၤလ့အူအအိၣ်ဒီး ယီၢ်ထီၣ်န့ၢ်အသရၣ် အခီၣ်နဲၣ်ခံဘုးထီၣ်ညီ ပအဲၣ်ဒိးထံၣ်ယၤန့ၣ် ကဘၣ်အိၣ်လံ ယဆိကမိၣ်နီၤ ကဘၣ်အိၣ်ဒါခီလံ ဘၣ်ဆၣ်သနာ်က့ အလိၣ်ကဒါလၢတၢ်ခွဲးတၢ်ယာ်အဖီခိၣ်အဒုး ပတဲတဘၣ်ဘၣ် တၢ်တခါန့ၣ်လီၤ. တၢ်ခွဲးတၢ်ယာ်လၢကထိခါဆူညါအဖီခိၣ် ပကထံၣ်ဘၣ် ဒ်သိးယတဲလီၤလၢမဟါတချံန့ၣ် ပှၤ ကညီဖိလၢယိၤကီၢ်တဂၤလၢလါဖူန့ၣ် အဝဲဒၣ်န့ၣ် ထိၣ်ဂ့ၤဒိၣ်မးစ့ၢ်ကီး ပကွၢ်ဂ့ၤ အဝဲန့ၣ် ခါဆူညါပကထံၣ်ဘၣ်ကညီဖိ အတၢ်သ့တၢ်ဘၣ်တၢ်ဖျိးစိလၢတၢ်လိာ်ကွဲတကပၤဒီးတကပၤ အါထီၣ်ဝဲဒၣ်ကွ့ၢ်ကွ့ၢ်. ခါအံၤဒုးပှၤထိဒုး ပထံၣ်လၢညါလၢယိၤဝဲ ကီၤလၤဝါတူၢ်ဆါသး ယိၤထဲးထဲးခီၣ်ဒ့ကီၢ် လီၢ်ဃံမၤဝဲတပ့ၢ်လၢၤဘၣ် ဆၢထၢၣ်တန့ၢ်ဘၣ်. ခါခါအံၤန့ၣ် လၢကီၤလၤလူၤထဲးလီၤဃံက့ၤယိၤတခီ ဒီးကညီဖိစ့ၢ်ကီးလၢကီၢ်ကၠီၣ်တဲၣ်ပူၤ ကၠီၣ်လိသးလၢတၢ်ထိတစှၤဘၣ်နီၤ. အဝဲဒၣ်န့ၣ် တစှၤန့ၣ်အဂၤ 300 ဘၣ် လၢအဝဲကျဲးစၢး စံးလိသး ဘၣ်တၢ်ပာ်ဖျါအီၤတဘျီတဂၤ တဘျီတဂၤ ဒီးပကထံၣ်ဘၣ်ခါဆူညါ ဒီးပဆၢမုၢ်လၢ်စ့ၢ်ကီးလၢပကထံၣ်ဘၣ် အဝဲဒၣ်တၢ်မၤလိတၢ်ထိ လၢအမ့ၢ်ဒၣ်သ့ၣ်ခိၣ်ကညီ ကညီကဲသ့ၣ်ခိၣ်ဒီးမံၤပိၢ်သၣ်တုၤလၢအဝဲဒၣ်အံၤ တၢ်ကၠီၣ်လိတၢ်ထိ ခဲမွဲတဖျၢၣ်အံၤ မ့ၢ်ကညီတၢ်လီၤ. နီၢ်ကီၢ်ဒီးအိၣ်ဒုးအိၣ်လံနီၤ. ဘၣ်ဆၣ်သနာ်က့ အဝဲဒၣ်မံၤတပိၢ်သၣ်တတုၤဒံးဘၣ် ဘၣ်ဃးလၢ သ့ၣ်ခိၣ်လၢကဘုၣ်ကလုၢ်ဒီးက train ဝဲဒၣ် ကညီဖိသ့ၣ်တဖၣ်နီၤ. အခါအံၤဒီးကညီအယိၤအကျိာ်ကျဲကဲဒီတံၤဒီသကိးလိာ်သး တၢ်တခါအံၤတမ့ၢ်လၢတၢ်ဘီၣ်ယ့ၢ်ဘၣ်အီၤ စ့မ့ၢ်တအိၣ်ဘၣ် မၤတသ့ဘၣ်. တၢ်တခါအံၤ စ့အိၣ်လံန့ၣ် တၢ်စိတၢ်ကမီၤလၢတၢ်နၢ်ပၢၢ်သ့ၣ်ညါတၢ်ခွဲးတၢ်ယာ်ဒီး အဝဲဒၣ်တၢ်ထိအကြီအဂ့ၢ်အကျိၤအရူၢ်အသဲး ဒီးပှၤဘၣ်မူဘၣ်ဒါန့ၣ် ကဘၣ်အိၣ်စ့ၢ်ကီး. အဃိသတးန့ၣ် ပသးခု ပမ့ၢ်တဲမးသးခုစံးဘျုးတၢ်ထံတၢ်တီယွၤလၢ အအံးထွဲကွၢ်ထွဲဝဲစီၤလ့အူ လၢကါတကျၢၢ်တဘုးတီၢ်ထါတမီၢ်န့ၣ် တဘၣ်တၢ်နီတမံၤဘၣ်. ဒီးပှၤလၢအသးခုအဒိၣ်အအါန့ၣ် ကမ့ၢ်ဒၣ်အဟံၣ်ဖိဃီဖိ ပှၤလၢအအဲၣ်သ့ၣ်တဖၣ် စးထီၣ်လၢမါဒီးဖိ ဒီးဘူးတံၢ်သုညိကိးဂၤဒဲး မ့ၢ်ဝဲဒၣ်တၢ်အံးတၢ်ကွၢ် နမၤတၢ်ဂ့ၤနထံၣ်တၢ်ဂ့ၤလီၤ. မၤတၢ်အၢန့ၣ် တလိၣ်ခိးခဲကိးတဃၣ်ဘၣ် တနံၣ်ညါလူၤနၤချုးလီၤ. နမ့ၢ်မၤတၢ်ဂ့ၤဘၣ်ဆၣ်သနာ်က့ ဖဲတဃၣ်ညါစ့ၢ်ကီးတၢ်ဂ့ၤ လူၤပိာ်ထွဲနခံဃုာ်ချုးဒၣ်ဝဲစ့ၢ်ကီးန့ၣ်လီၤ. အဝဲန့ၣ် ပနာ်ဒ်န့ၣ်မ့ၢ်နီၤ. အိၣ်ဆူၣ်အိၣ်ချ့ ပဆၢဂ့ၤဆၢဝါ ပဒီပုၢ်ဝဲၢ်စီၤလ့အူ လၢကအိၣ်က့ၤဒီးတၢ်ဂံၢ်တၢ်ဘါဖဲအဆိအချ့ဒီး ပကထံၣ်ဘၣ်အီၤလၢ ပကထံၣ်ဘၣ်ဒီး ခိးကွၢ်လၢ်အီၤဖဲအဆိအချ့လၢ စတဲးဖးဒိၣ်လၢဝါလူဖံနံကဒီးန့ၣ်လီၤ. ဟါလၢဂ့ၤကိးဂၤဒဲး ယွၤဆိၣ်ဂ့ၤဒီပုၢ်ဝဲၢ် ပှဲၤဒီးတၢ်ယူးယီၣ်ပာ်ကဲအါ.